နၤလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ. အဝဲ ယဒိးန့ၢ်ဘၣ် တၢ်ကလုၢ်တခါဒီးမ့ၢ်စ့ၢ်ကီးနီၤ အဝဲ ခိၣ်နၢ်တဂၤအတၢ်ပာ်ဖျါထီၣ်ဒီး အတၢ်ဃ့ထီၣ်ဝဲဒၣ်တၢ်မၤစုသ့ၣ်တဖၣ်နီၤ. အဃိတၢ်န့ၣ်နီၤ လၢတၢ်ဂ့ၢ်ဝဲအံၤန့ၣ် ယအဲၣ်ဒိးပာ်ဖျါလီၤဝဲဒၣ်နီၤ, ဒီးယအဲၣ်ဒိးဒုးကနၣ်ဝဲဒၣ်ကမျၢၢ်ဒီးထံဖိကီၢ်ဖိနီၤ ဝံသးစူၤ အဝဲယဃ့ကညးဘၣ်ပဝဲကိးဒံကိးနီၢ်ဂၤဒဲးလၢကပာ်သူၣ်ပာ်သးဝဲဒၣ်လၢတၢ်ဂ့ၢ်တခါအံၤနီၤ. ဘၣ်မနုၤအဃိလၢတၢ်ကလုၢ်လၢယကပာ်ဖျါလီၤအံၤန့ၣ် မ့ၢ်တၢ်လၢအရ့ဒိၣ်ဒီးမ့ၢ်စ့ၢ်ကီးတၢ်လၢ ပပှၤကလုာ်တၢ်သးအုးတခါလီၤ. အဃိတၢ်န့ၣ်ကဲဝဲလၢတၢ်ဃ့ထီၣ်ဝဲဒၣ်တၢ်ဆီၣ်ထွဲမၤစၢၤသ့ၣ်တဖၣ်နီၤ. အဃိတၢ်န့ၣ် တၢ်ဆီၣ်ထွဲမၤစၢၤသ့ၣ်တဖၣ် ပမ့ၢ်ဃ့ထီၣ်လၢ ပပှၤကလုာ်ပပှၤကညီဒုးပယီၤသုးဒုး အဝဲန့ၣ်ပတဲလၢအဂ့ၢ်နီၤ ပသမုၢ်အလီၢ်တအိၣ်ဘၣ်. ဘၣ်ဆၣ်သနာ်က့န့ၣ်နီၤ အဝဲ မ့မ့ၢ်လၢတၢ်ဃ့ထီၣ်တၢ်မၤစၢၤတခါဝဲအံၤန့ၣ် ပဝဲကမျၢၢ်ဒီးထံဖိကီၢ်ဖိလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ ပကပာ်သူၣ်ပာ်သးဒီးပဲာ်ထံနီၤဖးအီၤလၢအဂ့ၢ်အကျိၤနီၤ. ကဲ ယကဒုးကနၣ်သုလၢတၢ်ကလုၢ်သ့ၣ်တဖၣ်နီၤ ခီနီၤ. ဖိဒိၣ်သၣ်ဧၢ, အဝဲန့ၣ် ဘၣ်ဃးဒီးတၢ်မၤစၢၤဆီၣ်ထွဲန့ၣ် ခဲကဲတၢ်ဒုးတၢ်ယၤအိၣ်ထီၣ်လံန့ၣ် ပာ်အဃိန့ၣ် သုးက့ကိးဘ့ၣ်ဒဲးန့ၣ် မၤဆှၢလီၤဖိတိၢ်ဟီ ခဲကဲ ဆှၢလီၤဖိတိၢ်တလါညါန့ၣ် ပှၤတဆှၢလီၤတိၢ်ဒံးဘၣ်အဃိန့ၣ် မၤဆှၢလီၤဖိတိၢ်ဖဲ နီၢ်ကျိအိၣ်န့ၣ်ဒီးလၢပကမၤစၢၤ လၢသုးက့လွံၢ်တပၤမ့ၢ် ခဲတၢ်ဒုးတၢ်ယၤစးထီၣ်လံနီၤ. အဃိန့ၣ် တဲဘၣ်က့ၤဖိလံၤလၢအိၣ်လၢကီၢ်ချၢ သုးက့ခိၣ်သ့ၣ်တဖၣ်ခဲလၢာ်နီၤ. Okay နီၤ, အဝဲယကဒုးကနၣ်ဒီးတဝီဒီး ပဆၢဒီးမုၢ်လၢ်လၢကမျၢၢ်ဒီးထံဖိကီၢ်ဖိ ကိးဒံကိးနီၢ်ဂၤဒဲး ကပဲာ်ထံနီၤဖး ဒီးကပာ်သူၣ်ပာ်သး ဒီးယကစ့ပီၢ်ထွဲလၢအခံတစဲးနီၤ. သၣ်ဧၢ, အဝဲန့ၣ် ဘၣ်ဃးဒီးတၢ်မၤစၢၤဆီၣ်ထွဲန့ၣ် ခဲကဲတၢ်ဒုးတၢ်ယၤအိၣ်ထီၣ်လံန့ၣ် ပာ်အဃိန့ၣ် သုးက့ကိးဘ့ၣ်ဒဲးန့ၣ် မၤဆှၢလီၤဖိတိၢ်ဟီ ခဲကဲ ဆှၢလီၤဖိတိၢ်တလါညါန့ၣ် ပှၤတဆှၢလီၤတိၢ်ဒံးဘၣ်အဃိန့ၣ် မၤဆှၢလီၤဖိတိၢ်ဖဲ နီၢ်ကျိအိၣ်န့ၣ်ဒီးလၢပကမၤစၢၤ လၢသုးက့လွံၢ်တပၤမ့ၢ် ခဲတၢ်ဒုးတၢ်ယၤစးထီၣ်လံနီၤ. အဃိန့ၣ် တဲဘၣ်က့ၤဖိလံၤလၢအိၣ်လၢကီၢ်ချၢ သုးက့ခိၣ်သ့ၣ်တဖၣ်ခဲလၢာ်နီၤ. ကဲ, နီၤ လၢတၢ်ဂ့ၢ်ဝဲအံၤန့ၣ်နီၤ ပဝဲကမျၢၢ်ဒီးထံဖိကီၢ်ဖိလၢထံလီၢ်ကီၢ်ပူၤ ထံချၢကီၢ်ချၢသ့ၣ်တဖၣ်နီၤ ပသ့ၣ်ညါဘၣ်လီၤ သုးက့လွံၢ်ဟီၣ်ကဝီၤန့ၣ် တၢ်ဒုးတၢ်ယၤလၢ ပှၤကဒုးလိာ်သးဒီးပယီၤန့ၣ်တအိၣ်ဘၣ်နီၤ လၢပယီၤသုးန့ၣ်တအိၣ်ဘၣ် အိၣ်လၢကညီဖိကဒဲဒဲတၢ်ဒုးတၢ်ယၤလိာ်သးလီၤ. အဃိတၢ်န့ၣ်ဒီး လၢတၢ်ဃ့ထီၣ်ဝဲဒၣ်တၢ်မၤစၢၤဆီၣ်ထွဲလၢသုးက့ကိးဘ့ၣ်ဒဲးလၢပှၤမၢဆၢလၢစ့ဝဲအံၤန့ၣ်နီၤ ပကပာ်သူၣ်ပာ်သးနီၤ တၢ်ဆီၣ်ထွဲမၤစၢၤဒီးတၢ်ဃ့ထီၣ်သ့ၣ်တဖၣ်ဝံၤ မ့ၢ်ပကဆီၣ်ထွဲမၤစၢၤလၢပပှၤကလုာ်ပပှၤကညီကဒဲဒဲကဒုးလီၤယၢ်လိာ်သးနီၤ. အဃိတၢ်န့ၣ်ဒီး တၢ်ကလုၢ်တခါမ့ၢ်တၢ်ကလုၢ်တခါလၢ ယဒိးန့ၢ်ဘၣ်လီၤလီၤဆဲးဝံၤဒီး ယအိၣ်ဝဲဖးဖီမုၢ် 8 နၣ်ရံၣ် 41 မံးနံးဒီး ယအိၣ်မံခ့မံသပ့ၤတသ့ဘၣ်. အဃိန့ၣ် ယကဘၣ်ဒုးသ့ၣ်ညါဆိကမျၢၢ်ဒီးထံဖိကီၢ်ဖိ ဒ်သိးကပာ်သူၣ်ပာ်သး တၢ်ဆီၣ်ထွဲမၤစၢၤသ့ၣ်တဖၣ်အဂီၢ်နီၤ. မ့မ့ၢ်တၢ်ဆီၣ်ထွဲမၤစၢၤလၢပပှၤကလုာ်ပပှၤကညီ ဘၣ်သဂၢၢ်ဒီးဒုၣ်ဒါပယီၤသုးဒုးအါန့ၣ် ပကဆီၣ်ထွဲမၤစၢၤဒီးကြၢးလၢပဆီၣ်ထွဲမၤစၢၤလီၤ. ဘၣ်ဆၣ်သနာ်က့န့ၣ် သုးက့လွံၢ်ဟီၣ်ကဝီၤန့ၣ် တၢ်ဘံဘူစီၤဃာ်အိၣ်ထီၣ်ဒီး တၢ်ဃ့ထီၣ်တၢ်မၤစၢၤတခါအံၤန့ၣ် မ့ၢ်လၢကညီဖိကဒဲဒဲတၢ်သံတၢ်ပှၢ် မ့ၢ်လၢကညီဖိကဒဲဒဲတၢ်ဒုးတၢ်ယၤလီၤ. အဃိတၢ်န့ၣ် တကြၢးလၢ ပဟ့ၣ်လီၤပပှၤကလုာ်ပပှၤကညီအသးသမူလၢတၢ်ကလီကလီအပူၤဘၣ်နီၤ. အဃိန့ၣ် ခိၣ်နၢ်တဂၤဝဲအံၤ လၢယပာ်ဖျါထီၣ်အကလုၢ်ဝဲအံၤန့ၣ် ယမ့ၢ်တယၢၤထီၣ်ကိးထီၣ်အမံၤဘၣ်ဆၣ်သနာ်က့န့ၣ် သုကနၣ်က့ၤလၢအတၢ်ကလုၢ်ဒီးသုပဲာ်ထံနီၤဖးက့ၤအီၤနီၤ. ပမ့မ့ၢ်ပှၤတဂၤလၢနီၤ ပဲာ်ထံနီၤဖးတၢ်သ့န့ၣ် ပကဆၢတဲာ်ဒီးပဲာ်ထံနီၤဖးအီၤဘၣ်လီၤနီၤ. ဝံၤဒီးခံခါတခါတၢ်ဂ့ၢ်ပိာ်ထွဲဒၣ်အခံလၢ အဝဲယပာ်ဖျါလီၤဝဲဒၣ် video file လၢ အဝဲပကိးဝဲလၢ KTLA သုးခိၣ်ဒါဒါနီၤ လၢတၢ်န့ၣ် နာ်က့အမံၤန့ၣ်တမ့ၢ် သုးခိၣ်ဒါဒါဘၣ်နီၤ အမံၤလၢကြီကြၣ်နီၤ. အဝဲအဃိသတးန့ၣ်နီၤ လၢတၢ်ဂ့ၢ်ဝဲန့ၣ် အဝဲယကဖးဖျါထီၣ်ဝဲဒၣ်ဒီး လၢဖိတစဲးဒီး ယကပာ်ဖျါလီၤဝဲလၢအဂ့ၢ် အဝဲဒၣ်နီၤ ပထံၣ်ဘၣ်လၢပှၤထုးထီၣ်ဝဲဒၣ် statement နီၤ statement တဘ့ၣ်ဝဲအံၤ သုထံၣ်လီၤနီၤ. အဝဲပှၤထုးထီၣ်ဝံၤအီၤလၢနီၤ KTLA အတၢ်ကရၢကရိလံ ပှၤထုးထီၣ်ဝံၤအီၤလၢ KTLA အပူၤလံနီၤ ပှၤတတူၢ်လိာ်အီၤလၢ KTLA လၢၤဘၣ်. ခီဖျိလၢအဝဲဂဲၤဆၢထၢၣ်တဲဖျါထီၣ်ဝဲဒၣ်တၢ်လၢ social media အပူၤ ခီဖျိလၢအဝဲတဲဖျါထီၣ်ဝဲတၢ်မ့ၢ်တၢ်တီသ့ၣ်တဖၣ်အဃိသတးန့ၣ်ဒီး ပှၤထုးထီၣ်ဝံၤအီၤလၢ KTLA လံန့ၣ်လီၤ. ဝံၤဒီးယကပာ်ဖျါလီၤန့ၣ် သုလၢတဘ့ၣ်ဝံၤလၢယလးလီၤဝံၤအလီၢ်ခံနီၤ. ဘၣ်မနုၤဃိလဲၣ် ပှၤလၢအဂဲၤဆၢထၢၣ်တဲထီဒါက့ၤ KTLA ဒီးတဲဖျါက့ၤဝဲဒၣ်တၢ်မ့ၢ်တၢ်တီန့ၣ် ပှၤတတူၢ်လိာ်အီၤလၢ အဝဲသ့ၣ်အတၢ်ကရၢကရိလၢၤဘၣ်နီၤ. အဃိသတးန့ၣ် ပထံၣ်ဘၣ်လၢအဝဲဒၣ်မ့ၢ်ပှၤတဂၤလၢနီၤ ပှၤထုးထီၣ်ကွံာ်အီၤလံနီၤ. လၢကွဲးလီၤဝဲဖဲအံၤန့ၣ် အမံၤကိးဝဲလၢဒါဒါနီၤ. နာ်က့န့ၣ် အမံၤပှၤသုးန့ၣ် တမ့ၢ်ဒါဒါဘၣ်နီၤ. အဃိသတးန့ၣ်ဒီး အဝဲမ့ၢ်စ့ၢ်ကီးပှၤဘၣ်မူဘၣ်ဒါလၢ KTLA ဖးဒိၣ်တဂၤဒီး မ့ၢ်စ့ၢ်ကီးပှၤကဲဝဲပှၤဃုသ့ၣ်ညါတၢ်, မ့ၢ်စ့ၢ်ကီးပှၤဃု လဲၤလီၤဃုသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး, တုၤမ့ၢ်အဝဲသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဟီန့ၣ်နီၤ, ပှၤအါဂၤန့ၣ်နီၤ, အဝဲလၢ KTLA အခိၣ်န့ၣ် ထုးထီၣ်ကွံာ်အီၤလၢမူဒါပူၤခဲလၢာ်ခဲဆ့ဒီး ပာ်ကတုာ်ဝဲအတၢ်ဖံးတၢ်မၤခဲလၢာ်ခဲဆ့န့ၣ်လီၤ. ဒီးယအဲၣ်ဒိးတဲဒ်အံၤန့ၣ်နီၤ, သးဆံးဒီးသးဟးဂီၤတဂ့ၤနီၤ, အဝဲ သုးခိၣ်တဂၤလၢတဲဖျါတၢ်ဒီးပှၤထုးဒီးဝံၤနၤလၢနလီၢ်နလၤန့ၣ်နီၤ, သုးက့လၢအလိၣ်ဘၣ်နၤ နပှၤကလုာ်လၢအလိၣ်ဘၣ်နၤလၢ တၢ်ဖံးတၢ်မၤအဖီခိၣ် KNLA မ့ၢ် KNU မ့ၢ် ကရၢမိၢ်ပှၢ်မ့ၢ်ဂ့ၤ ပလိၣ်ဘၣ်ပှၤလၢအဂဲၤဆၢထၢၣ်တဲဒၣ် ဒူဒူဖျိဖျိဖျါဖျါဒ်သိးနၤလီၤ. အဃိန့ၣ် တဘၣ်သးဆံးတဂ့ၤ. ခီဖျိလၢအဝဲတဲဖျါတၢ်ဝံၤအဃိသတးန့ၣ် ယကဒုးကနၣ်သုဒီးတၢ်ကလုၢ်တဂ့ၤနီၤ, အိၣ်ဒံးတခါဒံးနီၤ, တၢ်ကလုၢ်တဂ့ၤ နီတဂၤဝံၤတဲဖျါ နီတဂၤယသ့ၣ်ညါအမံၤ ဘၣ်ဆၣ်သနာ်က့ ယတကိးဖျါထီၣ်အမံၤဘၣ်နီၤ, ယကပာ်ဖျါလၢအကလုၢ်လီၤ. ခီဖျိလၢ အဝဲသုးခိၣ်တဂၤဝံၤအံၤနီၤ, KTLA သုးခိၣ်တဂၤအံၤ ပာ်ဖျါလၢတၢ်ဝံၤအလီၢ်ခံန့ၣ် တၢ်ဂ့ၢ်ကီပၢၢ်ဒီးဒ်လဲၣ်န့ၣ်နီၤ, ကနၣ်နီၤ. ဒီးခွါသးဘိ ပှၤတဂၤအံၤမၤသးဘီညိ ပအဲၣ်အီၤပသးကညီၤအီၤလၢအဃိန့ၣ် ပဘၣ်တူၢ်ဖီပသး ပမဲာ်သးဟးဂီၤန့ၣ် ပသ့ၣ်ညါ ဒ်တကဲဒီးတၢ်ကမၣ်တဂ့ၤဒီး အခဲအံၤန့ၣ်ဒီး အဝဲမၤဝဲတဘီညိဒီး တၢ်တဘီအံၤ မၤဝဲဘီက့ၤဘၣ်ထဲက့ၤပခိၣ်ပနၢ်လၢာ်သွါဒီး အဝဲမၤဒီးဘီညိဆူတလၢတစဲးဒီး တၢ်သ့ၣ်တဖၣ်မ့ၢ်သ့ၣ်ညါဒီး အဝဲကဲထီၣ်လၢယံတဂၤန့ၣ် တကြၢးလၢကဘၣ်ကတိၤလီၤဒီးအပတီၢ်ထဲညါဘၣ်မး လၢအတၢ်ကတိၤအဃိန့ၣ်ဒီး အဝဲကဲထီၣ်က့ၤတၢ်ပြဿနာလၢာ်သွါလီၤ. အဝဲန့ၣ်သုကပဲာ်ထံနီၤဖးနီၤ တၢ်ကလုၢ်သ့ၣ်တဖၣ်လၢယပာ်ဖျါလီၤဝဲအံၤနီၤ, ဒီးပမ့ၢ်ဘၣ်တဲန့ၣ် ပှၤတဂၤလၢအတဲတၢ်မ့ၢ်တၢ်တီန့ၣ် တလိၣ်ပျံၤဘၣ်, တလိၣ်သးဆံး တလိၣ်သးဟးဂီၤ, ပတဲဖျါလၢတၢ်မ့ၢ်တၢ်တီလီၤ. အဃိန့ၣ် ယဲန့ၣ် ယတဲဖျါလၢတၢ်မ့ၢ်တၢ်တီန့ၣ် အါဒီးစၢၤန့ၣ် ပှၤဟဲဆိၣ်ဟဲထုတၢ် KTLA ပှၤဟဲဆိၣ်ဟဲထုတၢ်, ဘၣ်ဆၣ်သနာ်က့န့ၣ် သးဆံးဒီးသးဟးဂီၤတဂ့ၤ, ဂဲၤဆၢထၢၣ်တဲဖျါတၢ်မ့ၢ်တၢ်တီဟီ. အဃိန့ၣ် ဒ်သိးဒီးကကဲထီၣ်နီၤ ပှၤအါဂၤကသ့ၣ်ညါက့ၤတၢ်မ့ၢ်တၢ်တီန့ၣ်နီၤ. အဃိန့ၣ် လၢတၢ်ဆီၣ်ထွဲမၤစၢၤတခါအံၤ ပအဲၣ်ဒိးတဲဒၣ်က့ၤကမျၢၢ်ဒီးထံဖိကီၢ်ဖိသ့ၣ်တဖၣ်လၢနီၤ ကြၢးပဆီၣ်ထွဲဧါ, ကြၢးလၢပပှၤကလုာ်သ့ၣ်တဖၣ်ပဆီၣ်ထွဲလၢကဒုးကယၤလိာ်သးန့ၣ်ဧါနီၤ. အဝဲန့ၣ်က့ၤကနၣ်က့ၤတၢ်ကလုၢ်သ့ၣ်တဖၣ်လၢ KTLA အခိၣ်တဂၤန့ၣ် ဃ့ထီၣ်တၢ်မၤစၢၤန့ၣ်နီၤ. ဒီးအဝဲဒၣ်ဃ့ထီၣ်ဝဲလၢ သုးက့လွံၢ်ဟီၣ်ကဝီၤ ခီဖျိလၢတဝဲတၢ်ဒုးတၢ်ယၤစးထီၣ်လံအဃိသတးန့ၣ် အဝဲသ့ၣ်မၢဆၢဒီးစ့နီၤ, မၢဆၢဒီးစ့. အဃိန့ၣ် ကျိၣ်စ့သ့ၣ်တဖၣ်လၢပမ့ၢ်ဆၢထီၣ်န့ၣ် ကကဲဘျုးလၢဒုၣ်ဒါအဂီၢ်ဧါ, ကကဲဘျုးလၢပပှၤကလုာ်အဂီၢ်န့ၣ် ဆိကမိၣ် ပပှၤကလုာ်ကသံမး ဒုၣ်ဒါကသံလဲၣ်နီၤ. ခဲခဲန့ၣ် ပှၤကလုာ်လၢ KTLA လၢအတဲလီၤအသးလၢသုးက့လွံၢ်ဟီၣ်ကဝီၤလၢနီၤ အဲၣ်ခွံကီၤလၤဖိအတၢ်ဖံးတၢ်မၤတခါန့ၣ် လၢကဒုးက့ၤဝဲဒၣ် KNLA ကဒုးက့ၤဝဲဒၣ်ကရၢမိၢ်ပှၢ် ကဒုးက့ၤဝဲဒၣ် သုးက့လွံၢ်ဟီၣ်ကဝီၤန့ၣ်မး. အဃိသတးန့ၣ် ခဲခဲန့ၣ် ပှၤဃ့ဒီးတၢ်မၤစၢၤနီၤ KTLA အခိၣ်ဒိၣ်ကတၢၢ်ဃ့ထီၣ်ဝဲတၢ်မၤစၢၤလၢ ကဆီၣ်ထွဲမၤစၢၤဝဲဒၣ်နီၤ အဲၣ်ခွံလၢတၢ်ဒုးတၢ်ယၤတဘျီညါဝံၤန့ၣ် အဝဲဃ့ဒီးဝဲလၢထံချၢကီၢ်ချၢလၢသုးက့ကိးဘ့ၣ်ဒဲးန့ၣ် တၢ်တလါဝံၤန့ၣ် ပှၤတဆၢဒီးစ့ဒံးဘၣ် တဲဝဲဒၣ်. အဃိန့ၣ် မၢပှၤဆၢစ့သ့လံမး ဘၣ်လံမး. အဃိန့ၣ် ပဲာ်ထံနီၤဖးက့ၤနီၤ ယကတဲဖဲအဂ့ၢ်ဖုၣ်ကိာ်ဝဲန့ၣ်လီၤ. အဃိန့ၣ် ကြၢးပှၤတတုၤန့ၣ် ပှၤကိးဒံကိးနီၢ်ဂၤဒဲးန့ၣ်နီၤ ပခွဲးဆါဒီးပပဲာ်ထံနီၤဖးသ့လီၤနီၤ. အဃိသတးန့ၣ် ယကတဲထဲအံၤနီၤ ဒီးယနာ်သပှၢ်ကတၢၢ်လၢပဝဲကိးဒံကိးနီၢ်ဂၤဒဲးန့ၣ် ပကပဲာ်ထံနီၤဖးလီၤနီၤ. တၢ်ဘျုးနီၤ.